န့ၣ်လၢအဂ့ၤနီၤ, ဒီပုၢ်ဒီဝဲၢ်ကမီၣ်တကိးကိးဒံကိးဂၤဒဲး, တနံၤညါအံၤ ယကဟဲတဲဘၣ်ဃးကစၢၢ်တဖျၢၣ်လၢအမံၤဒိၣ်သၣ်တုၤစ့ၢ်ကီးနီၤ, ကစၢၢ်တဖျၢၣ်န့ၣ် တနံၣ်နံၣ်န့ၣ် ယိၤဘီကိးသ့ၣ်တဖၣ်ဟဲမၤဘူၣ်ဝဲ ထီၣ်ဘးအဂၤလၢ 1000 2000 ကိးမုၢ်နံၤဒဲးလီၤ. တၢ်စူၤတၢ်ယီၤ အဝဲသ့ၣ်အိၣ်လၢဘီကိးလၢနၢ်ခီပထိမတၤဒီးဟဲ, ဒီးတၢ်လဲၤထီၣ်ကျဲန့ၣ် ကီကီခဲခဲဒိၣ်မး, ဘၣ်ဆၣ်သနာ်က့ အဝဲသ့ၣ်န့ၣ် လဲၤထီၣ်ဝဲငါပှၤလဲၤကၠီန့ၣ်ဒီး အတၢ်ဘူၣ်တၢ်စၢၤ အတၢ်ဖိတၢ်လံၤသ့ၣ်တဖၣ် အဂ့ၢ်အကျိၤ ဘၣ်ဃးလၢတၢ်စံၣ်စိၤတဲစိၤလၢပှၤကညီအကျါန့ၣ်, ယကတဲပျးဂိၤမီၣ်တကိးတစဲးဖိနီၤ, ဘၣ်တဘၣ်ဂိၤမီၣ်တကိးမ့ၢ်နုာ်လီၤကွၢ်လၢ Google န့ၣ်အပူၤန့ၣ် နကထံၣ်ဘၣ်လၢ ကစၢၢ်ဖးဒိၣ်တဖျၢၣ်န့ၣ်, အဝဲန့ၣ်ပှၤယုၢ်ဝဲမံၤလၢလၢကွၢ်ဒီး, တနီၤနီၤကိးဝဲလၢလ့မုၣ်ကနီၤ လ့မုၣ်ကနီၤဂ့ၤ လၢကွၢ်ဒီးဂ့ၤ မ့ၢ်တၢ်တခါဃီန့ၣ်လီၤ. အဝဲန့ၣ်အိၣ်သူၣ်လီၤဝဲသးလၢသဝီကြ့ၢ်ခံ ကၠီၤစူၤဝဲဒီးတီၤပျၢ်ဒ့န့ၣ် အကံလိ 10 ဘျဲၣ်နီၤ, ပာ်လီၤဝဲ 15 ကံလိဧါ, မ့ၢ်တုၤလၢ နလဲၤတုၤလၢခီၣ်ထံးဒီး အကံလိ 20 အိၣ်ဒၣ်ဃီ, အဝဲန့ၣ် ပအိၣ်လၢသဝီတီၤပျၢ်ဒ့နာ်က့ ပကွၢ်ကၠိအီၤဖျါကြၢးကလး, ဒီးပအိၣ်သဝီလၢကါဃၢၤ ဘၣ်ဆၣ်သနာ်က့ကွၢ်ကၠိဝဲဖျါကြၢးကလးန့ၣ်လီၤ. အဝဲန့ၣ်အဂ့ၢ်အကျိၤ လဲၤသးဒ်လဲၣ်, လၢခီၣ်ထံးခီၣ်ဘိအိၣ်ဒီးအတၢ်စံၣ်ဃဲၤ အတၢ်စံၣ်စိၤတဲစိၤမၤအသးဒ်လဲၣ် လဲၤကနၣ်ဒီးဝဲနီၤ ဒီပုၢ်ဒီဝဲၢ်သ့ၣ် ဒီးတၢ်လၢညါန့ၣ် အဝဲဒၣ်အိၣ်ဒီးမုၣ်ကနီၤ 30 ဖိသၣ်ခွါ 30 လၢအနံၣ် 200 ပူၤကွံာ်န့ၣ်, ပှၤသးပှၢ်တဲကွံာ်ပှၤ, အနံၣ် 200 100 ဘျဲၣ် 200 ဖဲအတမီၢ်န့ၣ်လီၤ ပူၤကွံာ်န့ၣ်, ဖိသၣ်ခွါ 30 မုၣ်ကနီၤ 30 န့ၣ် အဝဲသ့ၣ်လဲၤကူးဒီးလိာ်သး လဲၤကူးဘုကူးဟု, အူဒီးကွဲၤန့ၣ် ဟီၣ်ခိၣ်တသံၣ်မးယလီၤ ကွဲၤသီၣ်န့ၣ် တဲဝဲနီၤ တဂၤဒီးဒီတၢ်အဲၣ်တီ တဂၤဒီးဒီတၢ်အဲၣ်တီ, ဒီးဟီၣ်ခိၣ်န့ၣ်တထူၣ်မး ဒီးတၢ်လၢမုၣ်ကနီၤဖိသၣ်ခွါ မုၣ်ကနီၤ 30 ဖိသၣ်ခွါ 30 န့ၣ် အိၣ်ဒီးအခိၣ်န့ၣ် အမုၣ်တဂၤခွါတဂၤကဒီးနီၤ. ဖဲန့ၣ်အဆၢကတီၢ်န့ၣ်နီၤ မုၣ်ကနီၤအခိၣ်တဂၤဒီးဖိသၣ်ခွါအခိၣ်တဂၤန့ၣ် အဝဲန့ၣ် ပာ်တၢ်အဲၣ်တီလိာ်သးဒီးကွၢ်လိာ်သးဂ့ၤ ကွၢ်လိာ်သးဂ့ၤန့ၣ်နီၤ ပှၤသူၣ်က့သးပှၢ်အမိၢ်အပၢ်ခံခီယၢ်ပၤလၢာ်န့ၣ် တအဲၣ်ဘၣ်. အဲၣ်ဒိးယီၤဖးအဝဲသ့ၣ်လၢကလီၤဖးတအဲၣ်ဘၣ်. ဒီးဖဲန့ၣ် တၢ်ကီတၢ်ခဲဘၣ်ဝဲဒၣ် ဖိသၣ်ခွါ 30 အခိၣ်တဂၤဒီးမုၣ်ကနီၤ 30 အခိၣ်တဂၤန့ၣ်, ဒီးဖဲန့ၣ်န့ၣ် အဝဲတဲလိာ်သးလၢကလဲၤ ကၢၢ်သံလိာ်သးလၢလ့တဖျၢၣ်န့ၣ်အကပၤ လၢကစၢၢ်ဒီခိၣ်အကပၤန့ၣ်, ဖဲန့ၣ်ဖဲအဝဲတဲတကံၢ်တဲတကိးလိာ်သးဒီး ကလီၤဖးဒီးအတံၤသကိးသ့ၣ်တဖၣ်န့ၣ် အတံၤသကိးသ့ၣ်တဖၣ်တပျဲလဲၤထဲအခံဂၤဘၣ်မး. ဒီးပှၤ 30 ပိာ်မုၣ် 30 ပိာ်ခွါ 30 န့ၣ် ပိာ်ထီၣ်ဝဲခံကိးဂၤဒဲး အဝဲသ့ၣ်န့ၣ် ဒိကနၣ်ဝဲပှၤခိၣ်ကလုၢ်န့ၣ်, ပှၤမ့ၢ်တအဲၣ်န့ၢ်အဲၣ်န့ၢ်နၤဘၣ် ဒ်သိးပှၤတအဲၣ်န့ၢ်ပှၤဘၣ်လီၤ. အဝဲကွဲးလိာ်သးမုၣ်ကနီၤ 30 ဖိသၣ်ခွါ 30 န့ၣ် လဲၤထီၣ်တုၤလၢတၢ်လူၢ်ခိၣ်တဘျီဒီး အဝဲရ့လီၤမုၢ်လီၤသးဝံၤဘျီဒီး ကျီန့ၢ်ဝဲဝၣ်ကျုၢ်ဖးဒိၣ်န့ၣ်, ဖးထီန့ၣ် ကျီလီၤဝဲလၢ သ့ၣ်ခီၣ်ထံးလၢ သ့ၣ်အဂံၢ်ခီၣ်ထံးနီၤ သ့ၣ်အထူၣ်ခီၣ်ထံးန့ၣ်, ဒီးကၢၢ်လီၤသံဝဲသးန့ၣ် ဖဲန့ၣ်တဂၤတဂၤတကူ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 ဖဲန့ၣ်, ဒီးအဝဲန့ၣ် အမံၤအိၣ်သၣ်အိၣ်က့ၤ ဘၣ်တၢ်စံၣ်ဃဲၤအဂ့ၢ်တုၤခါအံၤ, ဒီးလၢဘုဘၣ်ထီၣ်တထံၣ်န့ၣ်နီၤ ဖဲ အဝဲလါ ပတဲယၤလၢ October အ November တထံၣ်န့ၣ် ဘၣ်ဖဲတၢ်မုၢ်ဆဲးလီၤကပၤတထံၣ် တထံၣ်ဃီဃီန့ၣ် အဝဲန့ၣ် နမ့ၢ်ကွၢ်ကၠိအီၤ နအိၣ်လၢဝါယၤကၠိဟံၣ်တကပၤ နမ့ၢ်ကွၢ်ကၠိန့ၣ် ဖျါဝဲမူမူနီၢ်နီၢ်ဒ်သိးပှၤမုၣ်ကနီၤပှၤဖိသၣ်ခွါ ခံဂၤခံဂၤတကြဲးဒဲးဘျးသံလိာ်သးလၢလ့ကပၤလိၤန့ၣ် ဖျါမူနီၤလီၤ ဖဲတၢ်ယီၤထီၣ် ဖဲလၢပှၤကူးဘုခါတထံၣ်န့ၣ် ဖျါဂ့ၤကတၢၢ်တၢ်ထံၣ်န့ၣ် အပိာ်မုၣ်ဒီးဖျါဒ်သိးပိာ်မုၣ် အပိာ်ခွါဒီးဖျါဒ်သိးပိာ်ခွါ နီၤ ဘၣ်ဆၣ်မ့ၢ်အိၣ်လၢတီၤဖျါဒ့ဟံၣ်တပၤန့ၣ် ကွၢ်ကၠိန့ၣ် အဖျါတလၢာ်ဘၣ် ဖျါတဂ့ၤဘၣ်. အဃိသတးန့ၣ် မ့ၢ်တၢ်အခီၣ်ထံးခီၣ်ဘိဟဲဝဲသးဒ်န့ၣ်, ဒီးလၢခိၣ်န့ၣ်အိၣ်စ့ၢ်ကီးဒီး အဝဲသ့ၣ်တခိၣ်ပကိးဝဲလၢတၤဆံၣ်တခိၣ်န့ၣ် နီၢ်ဆှၣ်, ပကိးဝဲလၢနီၢ်ဆှၣ်, ဒီးနီၢ်ဆှၣ်တခိၣ်န့ၣ် အဒ့န့ၣ် အိၣ်သၢဒ့လီၤ. ဒ့မုၢ်ကျၢထ့ထ့ စုဒုၣ်ခီၣ်ဒ့န့ၣ် အိၣ်ဝဲဒၣ်သၢဒ့ ယူၤဝဲဒၣ်လၢကလံၤဆံးတဒ့, လၢကလံၤကၠီၤ ဟဲဃီၤလၢ တီၤပျၢ်ဒ့တပၤတဒ့, ဒီးယူၤဝဲဆူကီၢ်မုၢ်နုာ်တကပၤန့ၣ် လၢကီၢ်လါတကပၤန့ၣ်တဒ့ ဒီးလၢပမိၢ်ပၢ်ဒိၣ်ထီၣ်အစိၤန့ၣ် အဝဲတဲဂုာ်ယၤဒ်အံၤ တဲဝဲဒၣ် အဒ့လၢအယူၢ်လၢကလံၤထံးတဒ့န့ၣ် တၢ်တဒ့န့ၣ် အဘၣ်တၢ်ဆိၣ် အဘၣ်အဝဲသ့ၣ်အတၢ် ပတဲယၤလဲၣ် တမ့ၢ်တၢ်သိၣ်ဃီၣ်တမံၤမံၤဧါနီၤ, အိၣ် ထဲပှၤလီၤဃီသ့ၣ်တဖၣ်နီၤ ပှၤပူၤပှၤတအိၣ်ဘၣ်. အါတက့ၢ်လၢအပိာ်မုၣ်န့ၣ် လီၤဃီဘူးကဒီဟံၣ်ဃီ, ဒီးယူၢ်ဒီးလၢ ကလံၤစိးတဒ့န့ၣ်, နီၢ်ဆှၣ်ဒ့လၢယူၢ်လၢကလံၤစိးတဒ့န့ၣ်, အဝဲန့ၣ်အိၣ်ထဲပှၤမုၣ်ကမဲန့ၣ်, ဒီးအမ့ၢ်ဝဲဒၣ်စဲဃဲၤအစိၤဖဲန့ၣ်နီၤ, အစိၤဖဲလၢယမိၢ်ယပၢ်ဒိၣ်ထီၣ်အစိၤန့ၣ် မ့ၢ်ဝဲဒၣ်စဲဃဲၤ, ဘၣ်ဆၣ်သနာ်က့ မုၢ်မဆါတနံၤ တမ့ၢ်လၢၤဒ်န့ၣ်ဘၣ်. တမ့ၢ်လၢၤဒ်န့ၣ်စ့ၢ်ကီးဘၣ်ဒီး ပှၤမုၣ်ကနီၤ ခဲအံၤ လဲၤလၢဘီသၢဘီကီးတဂၤဒီး phone တဂၤဒီး Facebook န့ၣ် အိၣ်လီၤဃီတချုးနီတဂၤဘၣ်. ဒီးပှၤမုၣ်ကမဲစ့ၢ်ကီးန့ၣ် အိၣ်ကမဲတချုးစ့ၢ်ကီးဘၣ် အဝၤအိၣ်ထီဘိထီဘိလီၤ. အိၣ်လၢအချ့တဘိလီၤ. တၢ်လဲၤထီၣ်လဲၤထီအခံးသ့ၣ်တဖၣ်န့ၣ် တၢ်စံၣ်စိၤတဲစိၤအတၢ်ဆိၣ်ဃီၣ်သ့ၣ်တဖၣ်န့ၣ် လီၤမၢ်ကွံာ်ကယီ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  တုၤလၢမုၢ်မဆါတနံၤန့ၣ်လီၤ. ဒီးတၢ်လၢအလီၤဆီကဒီးန့ၣ် ဖဲလၢအပူၤကွံာ်အနံၣ် 70 80 အတီၢ်ပူၤန့ၣ် တၢ်မၤကဒီးသးတမံၤ, ဖဲလၢပှၤကညီဖဲတၢ်လီၢ်သဝီဖဲကြ့ခံဝဲသ့ၣ်လဲၤဖဲးအီၣ် သံၣ်ဖဲးအီၣ်ဃုာ်ဒီးကူးဘုခါန့ၣ် အိၣ်ဒီးပှၤမံၤတဒူၣ်ဖဲလၢကွၢ်ဒီးအကစၢၢ်ပူၤန့ၣ် ဖဲကစၢၢ်ခီၣ်ထံးအပူၤန့ၣ်ဒီး နီၢ်ဝဲသ့ၣ်ဟဲလီၤရ့လိာ်မုာ်လိာ်သးဒီးပှၤကူပှၤကညီပှၤဒူပှၤသဝီဖိ ဟဲကျီဒီးလိာ်သးနီၣ် ဟဲကူးဒီးလိာ်သးဘု လဲၤဒီးဟဲလီၤအိၣ်တကိးစ့ၢ်ကီးပှၤမုၣ်ကနီၤန့ၣ် တုၤလၢသဝီပူၤစ့ၢ်ကီး တၢ်မၤသးဒ်န့ၣ်, ဒီးလၢခံန့ၣ် ပှၤသဝီဖိသ့ၣ်တဖၣ်န့ၣ် ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ပျံၤထီၣ်တၢ်နၤ အံၤပှၤတဒူၣ်ဒီး မ့ၢ်အအိၣ်ထံးခံထံးဘိလၢလဲၣ် ပတသ့ၣ်ညါသ့ၣ်ခိးဒီး အိၣ်ဒီးဟဲဒီးက့ၤဒီးလီၤမၢ်ပတထံၣ်ထွဲလၢခံလၢ အဒ်န့ၣ်, ဒီးအိၣ်တနံၣ်န့ၣ် အဝဲသ့ၣ်လဲၤကူးတကိးဘုထဲမုၣ်ကနီၤဖိသၣ်ခွါန့ၣ်ဒီး အဝဲ လၢကွၢ်ဒီးအပှၤမံၤပှၤလၢ်ပှၤထၢသ့ၣ်တဖၣ်န့ၣ် ဟဲလီၤဝဲဒၣ်ပီၢ်လီၤခံဒီးမုၣ်ကနီၤဖိသၣ်ခွါစ့ၢ်ကီး, ဒီးဟဲဒ်သိးကကူးတကိးဘုဒီး ဒီးပှၤဖိသၣ်ခွါတဆၢန့ၣ် လၢကဲပှၤမံၤပှၤထၢတဆၢန့ၣ် ဟဲဒီး ကၠီဒၣ်ထါဂဲၤဒီးကူးဘုမၢ ပှၤမုၣ်ကနီၤလၢဒူသဝီပူၤ လၢကြ့ခံအဒူသဝီသ့ၣ်တဖၣ်န့ၣ် ကးအီၤမး, တၢ်ပှၤကူးဘုလၢညါပှၤကးလိာ်သး နကူးဝံၤဟ့ၣ်လီၤပှၤပိာ်မုၣ်, ပှၤပိာ်မုၣ်ဖီၣ်ဃီၤဝဲဒီး ဖီဝဲကဘုးဘျီဘံက့ၤဝဲဒီး ဒိးလီၤဝဲလၢလီၢ်ခိၣ်ဆၢၣ်အလိၤယါန့ၣ်မးနီၤ, ဒီးပှၤပိာ်ခွါသ့ၣ်တဖၣ်န့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ပှၤမံၤမုၣ်စ့ၢ်ကီးသ့ၣ်တဖၣ်န့ၣ် ဃ့ဒိးဝဲဒၣ် ပှၤသဝီပူၤဖဲန့ၣ် အဖိသၣ်ခွါသ့ၣ်တဖၣ်လၢကကူးန့ၢ်အီၤဘုဒီး ဝဲကဖီၣ်ထီၣ်က့ၤဘုကဒိၣ်ဒီး ကဖီဝဲကဘုးဒီး ကဒိးလီၤဝဲလီၢ်ခိၣ်ဆၢၣ်လိၤ, ဘၣ်ဆၣ်သနာ်က့တၢ်မၤသးယံာ်ထီၣ်ယံာ်ထီၣ်န့ၣ် အဝဲ ပှၤဟံၣ်လ့ၤပူၤဖဲကြ့ခံ ဝါယါကၠိတဒူၣ်န့ၣ် အဝဲသ့ၣ်ပျံၤထီၣ်တၢ်မး, ပျံၤထီၣ်တၢ်အံၤ ပှၤတဆၢဒီး ပတထံၣ်အဒၢး တထံၣ်အလီၢ် ပမၤဒ်လဲၣ်နီၤ, ဒီးတဟ့ၣ်ဒိးဝဲဘၣ်, ဒီးတဟ့ၣ်လီၤဝဲဘုကဒိၣ်စ့ၢ်ကီးဘၣ်, ဒီးပှၤတဖုန့ၣ်ဒီးဃၣ်သးပြးကလါဒီး တၢ်လီၤမၢ်တထံၣ်ဃီဃီ, က့ၤထီၣ်ဝဲလၢကစၢၢ်တဖျၢၣ်အလိၤအကဆိးပူၤ အကိာ်ပူၤန့ၣ် တထံၣ်လၢၤဘၣ်. ဒီးတၢ်စံၣ်စိၤတဲစိၤအိၣ်ဒီးတခါဒီး အဝဲသ့ၣ်ဖဲလၢလဲၤအီၣ်မူးအီၣ်ပှဲၤဆၢကတီၢ်န့ၣ်နီၤ, ဖဲလၢပှၤကညီလၢသဝီပူၤလဲၤအီၣ်မူးအီၣ်ပှဲၤဆ့ကူဆ့ကၤမ့ၢ်တဂ့ၤဘၣ်န့ၣ် အဝဲသ့ၣ်လဲၤဃ့န့ၢ်ဝဲတၢ်, လဲၤတုၤဖဲကစၢၢ်ခီၣ်ထံးဒီးကိးထီၣ်ဝဲဒီး ယလိၣ်ဘၣ်တၢ်ဝဲအံၤဒီး ပှၤမံၤသ့ၣ်တဖၣ်န့ၣ်ဟဲလီၤ ဟ့ၣ်အီၤတၢ်လၢအလီၤကီဝဲသ့ၣ်တဖၣ်, ဒီးဘၣ်ဆၣ်ဖဲလဲၤအီၣ်မူးအီၣ်ပှဲၤဟးက့ၤဝံၤန့ၣ် ဆှုၣ်ကဆှီကွံာ်ဝံၤန့ၣ် ကဘၣ်က့ၤဟ့ၣ်က့ၤအဝဲသ့ၣ် လၢခံန့ၣ် ပှၤအိၣ်တဂၤလၢတက့ၤဟ့ၣ်က့ၤလၢအဝဲသ့ၣ်ဘၣ် တတီဒီးအတၢ်အၢၣ်လီၤတၢ်ကတိၤလၢၤဘၣ်ဘျီန့ၣ်, ဖဲန့ၣ်ဘၣ်တၢ်ကးဘၢကွံာ်အမဲာ် အဝဲသ့ၣ်လဲၤတထံၣ်လၢၤပှၤမံၤနီတဘျီလၢၤဘၣ်. အဝဲန့ၣ် တၢ်စံၣ်ဃဲၤစံးဝဲဒၣ်ဒ်န့ၣ်, ခဲကီဒီးလၢကွၢ်ဒိးအဂီၤန့ၣ်, ကဟ့ၣ်ဒုးန့ၢ်ဂိၤမီၣ်တကိးလၢလၢကွၢ်ဒိးအဂီၤစ့ၢ်ကီး, ဒီးလ့မုၣ်ကနီၤတကပၤန့ၣ် ပမ့ၢ်အိၣ်လၢသဝီလၢညါတဖျၢၣ်န့ၣ် လၢကလံၤထံးတဖျၢၣ်န့ၣ် ပကွၢ်ဃီၤမုၢ်ဆဲးဃီန့ၣ် ပကထံၣ်ဘၣ်မုၣ်ကနီၤ ဖိသၣ်ခွါကၢၢ်သံလီၤအဂီၢ်ဘျးလိာ်သးတဂၤတဂၤတဂၤ, လီၤဂာ်တပှၢ်ဒ်သိးသိးလီၤ. အဃိန့ၣ် တၢ်စံၣ်ဃဲၤအဂ့ၢ်ကျိၤ မ့ၢ်အမ့ၢ်အတီထဲလဲၣ် တမ့ၢ်တီထဲလဲၣ်ဒီး ယဟဲတဲပၠးက့ၤဂိၤမီၣ်တကိး, မ့မ့ၢ်လၢတၢ်လီၤလးမၤသးလၢကဲထီၣ်သးလၢ အဝဲသ့ၣ်ဟဲလီၤအိၣ်တကိးပှၤမုၣ်ကနီၤ ဟဲလီၤမၤဒိးမၤကၣ်လိာ်သးန့ၣ် အဝဲန့ၣ်မ့ၢ်တၢ်အနီၢ်ကီၢ်လၢပှၤသးပှၢ်တဘျုးဂၤအုၣ်သး အတဲလီၤက့ၤအဖိအလံၤတစိၤတစိၤစိၤ, တၢ်နကနၣ်ဝဲနံၣ် 100 ဘျဲၣ်ဘျဲၣ် အဝဲတခါနံၣ် 200 ဒီး 70 80 အဘၢၣ်စၢၤန့ၣ်ဒုး, 100 ဘျဲၣ်ဘျဲၣ်အဘၢၣ်စၢၤန့ၣ်ဒုး တၢ်ကလီၤဝဲတဘျုးစိၤလံက့သးနီၤ, အဝဲန့ၣ်မ့ၢ်တၢ်စံၣ်ဃဲၤဒီးကစၢၢ်တဖျၢၣ်လၢအမံၤဒိၣ်သၣ်သုးနီၢ်ကီၢ်န့ၣ်လီၤ. ဒီးလီၤဆီဒီး တၢ်လီၤဆီဘၣ်ယၤအိၣ်ဒီးတမံၤန့ၣ် အဝဲန့ၣ် တၢ်ဖိတၢ်လံၤဆၣ်ဖိကီၢ်ဖိလၢ နဃုအီၣ်ဘၣ်အီၤကီဒ်သိး မဲာ်တဲးလဲးမံၤမ့ၢ်ဂ့ၤ, တၢ်ဖးမ့ၢ်ဂ့ၤ, တၢ်သူမ့ၢ်ဂ့ၤ, တၢ်သိၣ်မ့ၢ်ဂ့ၤ, တၢ်အုးမ့ၢ်ဂ့ၤန့ၣ် အိၣ်စ့ၢ်ကီးဖဲအခီၣ်ထံးဖဲန့ၣ်န့ၣ် ဒီဒူၣ်ဒီထၢ, ဖဲယလဲၤဟးအီၣ်ကျိ ဖဲအကပိာ်ကပၤ နတလဲၤတတုၤဘၣ် ဘၣ်ဆၣ်ပကွၢ်ကၠိကစၢၢ်တဖျၢၣ်န့ၣ် အဝဲန့ၣ် ဖျါမၤဃံဃံလၤလၤ ခဲခဲအံၤန့ၣ် ဘၣ်လၢ သီခါန့ၣ် လဲၤသူၣ်ထီၣ်အဃိၣ်ဖၠါဒီးမၤဒီး ဒၣ်မံဖးဒိၣ်တဖျၢၣ် spotlight ဖးဒိၣ်တဖျၢၣ်ဒီး လ့လီၤတၢ်န့ၣ် ပအိၣ်ခိးတၢ်န့ၣ် လ့ပှၤန့ၣ် လ့လီၤဝဲဒၣ်န့ၣ် ကပိာ်ကြၢးကလါ ပတဘၣ်ဆံးဒၣ်မံလၢၤဘၣ် ပထံၣ်လီၤပခီၣ်ထံး ပဟးလၢပထံၣ်လီၤပခီၣ်ထံးခီန့ၣ် ကၠီၤစုတဘူၣ်ဘၣ်. ဘၣ်ဆၣ်နာ်က့ ပဆိကမိၣ်သးလၢဆၣ်ဖိကီၢ်ဖိဟဲအီၣ်သ့ၣ်သၣ်တဘူၣ်ဘၣ်. ဆၣ်ဖိကီၢ်ဖိဟဲအီၣ်သ့ၣ်သၣ်ထီၣ်ဘိ တပျံၤတၢ်လၢၤဘၣ်. ပလဲၤတုၤလၢကစၢၢ်ခီၣ်ထံးန့ၣ်န့ၣ် ပမ့ၢ်လဲၤတုၤဖဲန့ၣ် ပတဟးက့ၤလၢစုယါခီနီတဘျီယဲၢ်ဘၣ်. ဟးက့ၤကၠီအီၣ်စ့ၢ်ကီးဒီးတၢ်မံၤလၢအညၣ်သ့ၣ်တဖၣ် ထီၣ်ဘိတဘိယူၢ်ဃီ ဒီးတၢ်လီၢ်တလီၢ်န့ၣ် ဘၣ်မနုၤလၢယိၤလဲၤမၤဘူၣ်ဝဲမုာ်လဲၣ် ယိၤလဲၤထီၣ်ဝဲမုာ်လဲၣ်န့ၣ် ယတသ့ၣ်ညါဘၣ်. ပှၤကိးဂၤဒဲးတဲဝဲဒၣ်လၢနမ့ၢ်လဲၤထီၣ်ဘၣ်လၢအခိၣ်န့ၣ် တၢ်တယုၢ်နသး တၢ်တယုၢ်သညိလီၤဘၣ်နၤဒီး နဘၣ်သးဟဲကဒီးတဘျီလီၤ. နက့ၤဝံၤနဘၣ်သးဟဲကဒီးတဘျီလီၤ. ဒီးလၢယလဲၤထီၣ်တတုၤလၢဖီခိၣ်နီတဘျီယဲၢ်ဘၣ်နီၤ တုၤဖဲအကပိာ်ပာ်ဖဲ ပလဲၤဆဲးအီၣ်ခးအီၣ်တၢ်န့ၣ် တနံၣ်တဘျီန့ၣ် ပှၤဒူပှၤသဝီဖိသ့ၣ်တဖၣ်ခဲခဲအံၤန့ၣ် အဝဲဒိးန့ၢ်ဝဲ ကျိၣ်စ့အတၢ်ဟဲနုာ်သ့ၣ်တဖၣ်လၢ ယိၤလၢဘီကီးလၢကံၢ်မဲသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤလၢဝ့ၢ်ပူၤသ့ၣ်တဖၣ်ဟဲဟးဝဲဒၣ် ဒီးလဲၤထီၣ်ဝဲဒၣ်လၢကစၢၢ်တဖျၢၣ်န့ၣ်အခိၣ် လဲၤမၤဘူၣ်မၤဘါဝဲဒီး လဲၤဟံးန့ၢ်ကလံၤလၢအဆှံ လဲၤကွၢ်ကၠိတၢ်လၢအယံၤမး ဖျါဝဲဝးဝး အဝဲန့ၣ်မ့ၢ်ကစၢၢ်တဖျၢၣ်လၢ အိၣ်ဒီးအဂ့ၢ်အကျိၤလၢအမံၤလၢလၢကွၢ်ဒီး မ့တမ့ၢ်ဘၣ် လ့မုၣ်ကနီၤနကိးသ့ခံခါနီၤ အိၣ်ဒံးတုၤတုၤခါခါဒီး အတၢ်ဃံတၢ်လၤန့ၣ် ဃံလၤနီၢ်ကီၢ်လီၤ ဃံလၤတပှၢ်တၢၢ်လီၤ. တုၤမ့ၢ်နထီၣ်တုၤလၢအဖီခိၣ်တဘျီဃီန့ၣ် နကွၢ်လီၤတၢ်န့ၣ် ဖျါဃံဖျါလၤ နကွၢ်ခူကွၢ်ဝ့ၢ်န့ၣ် ဖျါတဘျုးဖျၢၣ်ညါ လၢခူဝ့ၢ်လၢမဲၢ်တဝီပၤ လၢကီၢ်လါတကပၤ လၢယိၤကီၢ်တကပၤ နကွၢ်လီၤ ဖျါတဘူးဘၣ်. အဝဲန့ၣ် ကစၢၢ်တဖျၢၣ်လၢအဲၣ်ဒိး ဒုးလီၣ်ဖျါထီၣ်က့ၤစ့ၢ်ကီး ပှၤကညီဖိသ့ၣ်တဖၣ်လၢ အဂ့ၢ်အကျိၤအတၢ်လီၤလးမၤသးလၢခံလၢပျၢၤ အတၢ်စံၣ်ဃဲၤစံၣ်စိၤတဲစိၤ ဒီးတုၤလၢမုၢ်မဆါတနံၤညါအံၤ အတၢ်ဃံတၢ်လၤန့ၣ် အိၣ်တ့ၢ်ဝဲတုၤမုၢ်မဆါတနံၤအံၤန့ၣ်လီၤ. အဃိသတးန့ၣ် စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်ကိးဂၤဒဲး ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ.